ဒီးန့ၣ်တဘီၣ်လီၤလဲၣ်, ဒီးဖိလံၤလိၤလဲၤလီၤ, အဲၣ်ဒိးထံၣ်ဂၤက့ဒီး, ဒီးအလဲၤအိၣ်လၢ မဲာ်လးအိၣ်လၢန့ၣ်ထံၣ်ဂၤ, အလဲၤအိၣ်မဲာ်လးအိၣ်လၢအဝဲ, ကၠီၤပျီတဂၤဒီးအဝဲမနုၤလီၤ, ဖီပြံ အီၣ် မ့ၢ်ကဲမ့ၢ်ကဲလီၤကိးဟုက, ဒီးဆးစၢ်မး, လဲၤဟံးမါလၢန့ၣ်ဟါ, ဒီးမ့ၢ်လၢအဒါဂၤမး, တီၤလါဖဲလဲၣ် တီၤလါဖဲလဲၣ်ပာ်က့ၤလီၤ, အဟးသံလီၤတဒါန့ၣ်ဃု, ဆိကမိၣ်ဒၣ်အတဟးဒံးဘၣ်ဟးဒီးန့ၣ် နတလဲၤမ့ၢ်လၢအစံးဒဲးဧါ, ပက့ၤလီၤတဘၣ်ကျဲဧါ, ပက့ၤမ့ၢ်ကိးညါဆၢထူမ့ၢ်, ဒီးပတၢ်ပခဲပဆံး ပဟဲက့ၤတၢ်ဆၢကတီၢ်တအါဝဲ, အီနကွၢ်ယဂီၤလၢညါလီၤန့ၣ်တံၢ်ဒီးကစၢ် ယဂီၤလၢညါလၢဖဲဖါဆံး, အိၣ်လီၤမုၢ်လီၤန့ၣ်တံၢ် အိၣ်လီၤမုၢ်, အိၣ်လီၤမုၢ်နတံၢ်မုၢ်, ပၢ်, ဒီးယမိၢ်န့ၣ်လၢညါဃဲၤသံလီၤန့ၣ်တံၢ် ယမိၢ်သ့ၣ်လၢညါကြငဲကြငိလီၤမး ကဲဘျီကဲ ဒီးကြငဲကြငိလဲၣ်လဲၣ် လီၤန့ၣ်ရၣ်, ပှၤတဒါန့ၣ်ဖးဒိၣ်လံလီၤ, လၢလါတံၢ်ဒီး, ကွၢ်လီၤန့ၣ်လီၤလၢယ family ခါလဲၣ်, အီဖဲန့ၣ်ခါကနၣ် အီဖဲန့ၣ်ခါတဖိစိလဲၤကီၢ်ချၢပူၤလံ ယရမူလဲၤကီၢ်ချၢပူၤလံမး တယၤဖါဆံးပှၤဒါနဒ့မုၢ်တကလဲၣ်, ယရမူလဲၤကီၢ်ချၢပူၤလံဖဲန့ၣ်ခါ, တကလဲၣ်လၢယပၢ်လီၢ်ခံန့ၣ်, တကလဲၣ်နက့လီၤန့ၣ်တံၢ်အကစၢ်မ့ၢ်ကွၢ်လီၤက့ၤအဂီၢ်, တကလဲၣ်လီၤန့ၣ်ရၣ်လဲၣ် ယမိၢ်န့ၣ်လၢညါလီၤန့ၣ်တံၢ် မ့ၢ်ကျိငိကျငံ တၢ်န့ၣ်အလါဝဲနကွၢ်တစ့လဲၣ်, ကဲနဘၣ်လိာ်ခဲလီၤ, အဝဲတဟါညါ အဝဲယသရၣ်ဖးဒိၣ်ဘၣ်ဖီၣ်ထိၣ်ကၢ်, မ့မ့ၢ်ပလဲၤလၢယမုၢ်ဂၤဝဲဟံၣ်, တဲအမုၢ်ဂၤဟံၣ်တဲတဘျီခဲလၢခံဘျီတဘျီဖးတဟံၣ် ညါဒုးဖဲန့ၣ်ညါဒုး, ဒီးကစၢ်ဝဲဒီးသးပှၤခံအဖီၣ်ဝဲလၢ်နီတမံၤလၢၤပှၤခံ, ဒီးယတၢ်ဟဲတတုၤလၢၤဘၣ်ဖဲယဖးယဝဲယၤတၢ်ခိၣ်တၢ်ခံတဘၣ်လဲၣ်, ပှၤကစၢၢ်ခိၣ်လိကျါတၢ်မူကဲလီၤ ဒီပုၢ်ဒီဝဲၢ်, ဟဲဟးအိၣ်ဒီးမုၢ်ဂၤဖးတဲာ်တပၢၢ်လၢခီမုၢ်လၢညါလံလံ, ကစၢ်လၢဒီးသးပှၤခံလၢအဖီၣ်တဲအီၤလၢ်လဲၣ်ပှဲၤ ယဆိကမိၣ်ကမၤလၢအဒဲလီၤဝဲန့ၣ်, အီ ပှၤကွၢ်ခုၣ်ခိၣ်နွဲၣ်ခိၣ်ခုၣ်တ့ၢ်နွဲၣ်တ့ၢ်, အဝဲပရ့နကဖီၣ်နွဲၣ်တ့ၢ်တၢ်လၢနွဲၣ်တ့ၢ်အိၣ်လီၤအံၤ, သးတၢ်, ပထူပျိၣ်ပှၤဆဲးကျိးနကွၢ်နနီၢ်ကၠိဒၣ်မံ, သုလၢန့ၣ်ဒၣ်မံသုသူတဲဝံၤလံ, နီၢ်ကၠိဒၣ်မံ, ပကန့ၢ်က့ၤလၢအသီတဖျၢၣ်နီၤ ကန့ၣ်, ဒီးပတဲဒၣ် ဟဲက့ၤက့ၤကိးဂီၢ်ပှၤ ဝဲဒၣ် အဖိ ပုၢ်ဝဲၢ်လဲၤဂီၢ်လၢကီၢ်ဖဲလဲၣ် က့ၤပှၤပှၤဝဲ ပဒ့ကၢ်လၢဝဲလဲၣ်ဒီး အတဟဲက့ၤ, အတဟဲက့ၤလၢနသ့နီၣ်ဘၣ်ကီးနီၤ, ပုၢ်ဝဲၢ်လဲၤဒီးပတဲ ပတၢ်ဝဲညါခီပဘၣ်လိာ်ကီၢ်စးဒီးပဒိၣ်က့ၤ ပဒိၣ်ပိာ်ပဂ့ၤ, တဲဒၣ် ဒိၣ်အီၤဒီးတဟဲက့ၤလဲၣ် တဲဒၣ်တဲဒၣ်လဲၤဃဲဃဲတဟဲက့ၤဂီၢ် တဟဲက့ၤလဲၣ်, တဟဲက့ၤ, တဟဲက့ၤ တဟဲက့ၤလၢလွဲကဒီး, ဒိၣ်ပိာ်မးတဲလွဲကဒီး, ပှၤကဘုသခါ, တဲန့ၣ်ဒိးတဲနဖိမုၣ်ယၤလၢ မၤလီၤနဖိမုၣ်လၢ နဖိမုၣ်န့ၣ် ဒိးတဲဂၤယၤလၢနဖိမုၣ်, ကဖီန့ၣ် အတဲသး, ပှၤတဲသးဆှၢဘၣ်န့ၣ် ကန့ၣ်တဆှၢ, တဲသးဆှၢန့ၣ်ဆှၢဘၣ်နီၤ, နသ့ၣ်နီၣ်ကွၢ်, နကွၢ်နီၣ်ဘၣ်တကလီၤမးနီၤ နကွၢ်ဂီၤဒ်နီၤ, မုၢ်ဂၤဒဲးမုၢ်ဂၤသးကွၢ်နၤယၤတဘၣ်လဲၣ်ဘျီဒၣ်, မ့ၢ်နကွၢ်နၤယၤဘၣ်ဝဲသ့ၣ်, ဒီးလဲၤလီၤပှၤခံဂၤခဲမုၢ်ဆ့ၣ်, လၢမဲာ်လါအူ, ရၤဒိကဆါန့ၣ်, အိၣ်ပချ့လၢၤဘၣ်ဒံး, ညါန့ၣ်တၢ်ဆိၣ်ဂ့ၤလီၤနီၤ, တၢ်ဆိၣ်ဂ့ၤဖးဒိၣ်လီၤနီၤ, ထံၣ်ဘၣ်လိာ်သးကွၢ်ဒဲးနီၤ, ယဘၣ်ဆိၣ်ဂ့ၤနီၤ, နဖိဒိၣ်ခွါ နဖိဒိၣ်ခဲလၢာ်အကျါ ယဘၣ်ဆိၣ်ဂ့ၤဒဲးလီၤနီၤ, ဟဲက့ၤထံၣ်ဘၣ်နၤလံ, ထံၣ်ဘၣ်ယဖးတံၢ်, ထံၣ်ဘၣ်မုၢ်ဂၤဖးတံၢ်, အဝဲ, မ့ၢ်ဂ့ၤဒိနၤတဂၤယၤကွၢ်န့ၣ် ယၤတဘၣ်ကွၢ်ထံယၤ ဆိကမိၣ်လၢပှၤကလဲၤနုာ်လီၤအီၣ်ဂ့ၤဒီးလၢကရၢပှၤသ့, ညါန့ၣ်, ယကွၢ်ထံကွၢ်ကရီဒီး တၢ်ဆၢကတီၢ်တအါဘၣ်လၢခံလၢလာ်ဒံး နကလဲၤလီၤဘၣ်တၢ်လီၤ မ့ၢ်လဲၤလီၤမ့ၢ်လီၤအိၣ်န့ၣ် ဆဲးသွဲပှၤန့ၣ်လီၤန့ၣ်, နလဲၤလီၤနဖိမ့ၢ်ဖျိကၠိမတၤသ့ၣ်, မ့ၢ်ယမုၢ်ဂၤဒီးဘၣ်အိၣ်ခိးစံာ်ဒဲးလီၤ, ယကဟဲက့ၤအိၣ်ခိးစံာ်ဒဲးနၤနီၤ, ကွၢ်မံလၢဒဲတဂၤလီၤသးကညီၤ, က့ၤကွၢ်ကစၢ်ဝဲလၢဒဲတဂၤ တၢ်ဆိၣ်ဂ့ၤဆိၣ်ဝါလီၤ ဟဲက့ၤထံၣ်ဘၣ်မုၢ်ဂၤဖးတံၢ်, ယကလုၢ်ဂၤဒီးတၢ်ဆိၣ်ဂ့ၤဆိၣ်ဝါလၢယပုၢ်ဒ့ကၢ်လံၤဒိၣ်အဲၣ်ဘၣ်ယၤ ဆှၢပသံဃီယၤအံၤ, နလၢစီၤဖိနၢ်လိၤလဲၤဖဲလဲၣ်ပဘၣ်ဆိၣ်ဂ့ၤ, လၢတၢ်ကပာ်မံသးလၢတမ့ၢ်ဝဲလဲၣ်, နီၢ်ဘၣ်သရၣ်မုၣ်ဖိလၢ ခိးကၢ်ဒဲးတမ့ၢ်ဝဲလဲၣ်နၤ, မၤဝဲသ့ အဝဲဘၣ်ဃုာ်နၤလီၤဒီး ဒီးမုၢ်ကနီၤလံမ့ၢ်ပှဲၤန့ၣ်လံလီၤ. ဒီးခီဒုး, ဟဲလၢခွါအိၣ်ဆိးချ့, ဟဲလၢကတံၤအိၣ်ဆိးချ့, ဟဲလၢ, ဘိဒီးဘီ, ကွၢ်နီၢ်နၤကတဘၣ်လၢဟီန့ၣ်, မ့ၢ်ဒီး, ဒိးတၢ်ဂ့ၤတၢ်ဖးဒိၣ်ယဲဒီး, လၢန့ၣ် အဝဲနီၢ်န့ၣ်, ဟဲလၢကနီၢ်အိၣ်ဆိးချ့, ဒီးနဖိန့ၣ်လုၢ်ဒိၣ်မံလဲၣ်, ခဲလၢာ်ပှဲၤလဲၣ်န့ၣ်, လုၢ်ဂၤ, ဒီးတၢ်ကစၢ်ယွၤစုတၢ်ဘၣ်တ့တၢ်လီၤအဲၣ်လီၤကိၣ်ယုၢ်, မူခိၣ်အဘီဖိမုၣ်ဖိ, တၢ်ဂၤလၢခံဂၤတဂၤ, ခံဂၤတဂၤ, ဒီးဖုအဲၣ်သံဂီၤန့ၣ်, ဒီးဝဲပထံၣ်ဘၣ်နၤလၢနီၢ်ကစၢ်, နီတဘျီခီညါပထံၣ်ဘၣ်နၤလၢနီၢ်ကစၢ်, ဒီးတၢ်ဆိၣ်ဂ့ၤဆိၣ်ဝါကလီၤ, ကစၢ်ယွၤဘျုးဖှိၣ် မ့တမ့ၢ်ကစၢ်ဘျုးဖှိၣ် ပထံၣ်ဘၣ်လိာ်သးဘၣ်. ယကဒၣ် တၢ်ကမံလၢသးတဲဘၣ် ဟဲက့ၤကိးန့ၢ်ဆိဒီး, ဘၣ်တဲဘၣ် ပဟဲက့ၤဟးကလီတဘျီတခီဒီး တၢ်ကမံလၢသးတဲတပှၤဒီး, အဆိကမိၣ်လၢပှၤကလဲၤအီၣ်ဃုာ်တၢ်လၢအဒဲဧါ ယတဘၣ်, ယတဲအတသ့ၣ်ညါယၤ, ယလဲၤနုာ်လီၤဆိကမိၣ်လၢပှၤကလဲၤအီၣ်ဃုာ်တၢ်လၢအဒဲဧါ, ယတဲညါဒီး ပဟဲက့ၤဟးကိးလၢနၤတဘျီတခီလၢၤဘၣ်, ဟဲက့ၤဖးယံာ် ဟဲက့ၤမံအီၤလၢ တသီဖိလၢ တလီၤမၢ်ကၠီ မ့ၢ်လီၤမၢ်, အဝဲသးကမံလၢသးတဲတခီနၤဝဲ, အဘၣ်ချီထံချီအဝဲ, ခွါချီထံချီ ပကထဲဆိဆိဖီဆီ, မၤလၢတၢ်ချီထံချီတပမၤ, အဝဲတံၤဧါ, တၢ်ဘျုးလီၤနီၤ ကစၢ်, ထံၣ်လိာ်ဘၣ်လိာ်သး, ထံၣ်ဘၣ်နီၢ်ကစၢ်နီတခီဘၣ်, ဒီးနကူဒိးကွၢ်လီၤနဂီၢ်ဒီးသ့, နတဲတပိာ်လိာ်ဘၣ်ဃုာ်ခံဒီးယပၢ်လၢယၤ, လၢညါကၢ်ခါနီၤ, တၢ်ဘျုးတၢ်ဖှိၣ်လီၤ ပထံၣ်ဘၣ်သး, အဝဲဒ့မုၣ်မး, ဒ့မုၣ်ခွါ, ဒ့မုၣ်ဧါ, နီၢ်, နီၢ်, ဟဲက့ၤဆိလၢ, ခွါ, ဟဲက့ၤခွါ, နီၢ်, ယဟးနကိးပှ့ၤကဲဘၣ်န့ၣ်, နမ့ၢ်တ့ၢ်တဂ့ၤ နကမ့ၢ်တ့ၢ်ဒီး, ယတဟဲနကိးပှ့ၤကဲဘၣ်, ယတဲနမ့ၢ်တ့ၢ်တဂ့ၤဒီး နကမ့ၢ်တ့ၢ်ဘၣ် ဟဲက့ၤကွဲန့ၣ်ဆိနၤ ညါတဟဲက့ၤဘၣ်ဒၣ်ဝဲ, မ့ၢ်ပာ်မနီၤ တၢ်ကလီၤမၢ်နီၤ, အဝဲမ့ၢ်လၢခါဒီး, အဝဲယဟ့ၣ်လီၤလၢနီၢ်လီၤဘၣ်န့ၣ် တပိာ်ဃီဒီး, အဖိဒီးဝဲတပိာ်ဃီတလိာ်ဃီလီၤအဃိန့ၣ် တၢ်ခုယၤဒၣ်, အဲၣ်ဒိးစံးဘျုးစံးဖှိၣ်ပဝဲဒၣ်, မ့ၢ်ကီးတဲနၤ နမ့ၢ်တဟဲက့ၤသးတဟ့ၣ်နီၢ်ကီၢ်နၤဘၣ်လဲၣ်, ပှၤမ့ၢ်နီၢ်နၤလီၤမး, တဲစံးဘျုးညၣ်ထူဘျိမ့ၢ်ကဲဒၢ, ညၣ်ဖျိးကဲဒၢ, တဲစံးဘျုး, တဲဘၣ်, ပသ့ၣ်နီၣ်နၤတဖျၢၣ်ဘၣ်လံဒီး, တၢ်ဘျုးလၢဆၢန့ၣ် ပှၤဟုသးပှ့ၤနီၤလီၤ, ပကထၢဘၣ်ဖီၣ်ဆၢ, ဒီးပဟဲက့ၤတၢ် ယဟဲက့ၤချ့လဲၣ်တၢ် ယဟဲက့ၤတၢ်ဆၢကတီၢ်စဲး ဟဲက့ၤလၢတလါလီၤဒီး, ဘၣ်ယဟဲက့ၤအိၣ်တ့ၢ်လၢမ့ၢ်ဆၢလၢ ယဟဲက့ၤထီၣ်လၢထီၣ်သိးဒီး, ဟဲလၢလါထီၣ်ဘၣ် ယဘၣ်က့ၤထီၣ်ဒီးလၢ ဘၣ်ကီးယဘၣ်က့ၤထီၣ်လၢကီၢ်အမဲရကၤလဲၣ်, အဃိတၢ်ဆၢကတီၢ်စဲး နက့ၤလၢ နမိၢ်ကီၢ်တုၤဘျီ, ယမိၢ်ကီၢ်တုၤ, မ့ၢ်ယမိၢ်ကီၢ်လၢကၠီကၠီတလၢ ထံၣ်ဘၣ်သုနီတဘျီဘၣ် က့ၤထံၣ်ဘၣ်သု တဟါညါလၢကစၢ်ယွၤဘျုးဖှိၣ်, တၢ်ခရံာ် နတဲအဝဲ အဝဲယတဲ ယညါတဲယၤ, နဟဲက့ၤနီၢ်ကၠၢ် နမုၢ်ဂၤက့ၤဒီး ယတဲပသ့ၣ်ညါ, ယပလူၤမၤတၢ်တမ့ၢ်ဘၣ်, တဘၣ်ဒိဘၣ်ဘၣ် တဲတဘၣ်ဒိနီတဘျီဘၣ်, မၤလၢလွဲၢ်လၢဒိကတၢၢ်နီၤ, ထီၣ်ကၠိလၢ, ထီၣ်ပတီၢ်လီၤ, ကနးတတီၢ်, လၢခံမး ဒီးက့ၤမၤပၢၢ်ဒီးယဖိဒီးသၢဒီး, ဒီးပိာ်ခွါလၢလၢလၢ ပိာ်မုၣ်တဂၤလၢ, ပိာ်မုၣ်ခံ ပိာ်ခွါခံ ကနး ပိာ်မုၣ်န့ၣ်မ့ၢ်, ပိာ်မုၣ်, ပိာ်မုၣ်လၢ ပိာ်မုၣ်ဖိ, lady girl, နဖုယၤသ့ၣ်နီၤ နဖုလၢကီၢ်အမဲရကၤယၤ နဖုကဟဲက့ၤကိးနၤခဲမိၢ်န့ၣ် ယမ့ၢ်လၢပဟဲက့ၤမၤပၢၢ်ထီၣ်, အဝဲဟဲက့ၤပဖီၣ်လိာ်ကွဲကသူတပၢၢ်ဒီးပၢၢ်ဒီးဝဲ, အီၣ်လိာ်ကွဲ, ကွဲဒီးပၢၢ်ဒီးဝဲဒီးမုၢ်ဂၤဖးတံၢ် အဲၣ်ဒိးတဟါတၢ်နီၤ ပကနၣ်ဖီဒီးလူၤတၢ်ဒ့တၢ်ဒ့, ပှၤဝဲဒၣ်ဝံၤ, ဆါပှၤညီ, ဆါပှၤညီနီၤဝဲ, တၢ်ဆိကလီၤ ဟဲက့ၤထံၣ်ဘၣ်ယဖးတံၢ် မုၢ်ဂၤဖးတံၢ်, ပၢ်မ့တမ့ၢ်ကစၢ်ဘျုးဖှိၣ်ဒီး ထံၣ်ဘၣ်လိာ်သးဘၣ်နီၤ, ကစၢ်ယွၤတဆိၣ်ဂ့ၤဆိၣ်ဝါလီၤ, တၢ်ခုမး ယမုၢ်ဂၤန့ၣ် ခဲယဟဲက့ၤကွၢ်နီၤ ဘူးတဘၣ်လၢၤဒီးမုၢ်ဂၤ, ဒီးညါနခိၣ်သးဃ့ဝါထီၣ်ကလီၤနီၤ, ကွၢ်နီၤဘူးတဘၣ်လၢၤဘၣ်မုၢ်ဂၤ, လၢဂၤဒီး တဟါညါ, တၢ်ကမံဃီလၢသးဒဲတဂၤတခီနၤလၢ ပှၤကိးဟုသးတၢ်တဝဲ, မ့ၢ်တတဲအီၤဘၣ်ဒီး သးတဟဲက့ၤဘၣ်ကျါဒီး, ဘၣ်ယိလီၤဒဲဖျၢၣ်ကစံၣ်ဒီး ဒ့ဖိဆၢလၢဖးပူၤဧါ လၢလၢၢ်ဒိၣ်, အီလၢလၢၢ်ဒိၣ်, ဒ့ဖိဆၢဒီး အဝဲလၢကၠီထံဘျုးအပှဲၤ ကၠီထံဘျုးသရၣ် ပကညီသ့ၣ်, လၢယခွါကတီၢ်ယၤမၤသးလၢယဖးတံၢ်ဟံၣ်လံ, ဝဲယဖိဒိၣ်ခွါယဟဲက့ၤမၤပၢၢ်ဒီးဝဲဒီးသီဝါလံ ယဖိဒိၣ်မုၢ်မ့ၢ်တန့ၢ်လၢၤ, တံၢ်န့ၣ်ခဲမ့ၢ်တန့ၢ်လၢၤ ဟဲက့ၤမၤတံာ်တာ်, မ့ၢ်ဂၤဒ်နတဲ, နအဲၣ်ဒိးမၤလီၤဂီၢ်နပုၢ်တဝဲၢ်ဒီးမ့မ့ၢ်ဒၣ်, လၢလီၤတိၢ်လီၤဆီ အိၣ်နီတမံၤဘၣ်, ဝံၤလၢမ့ၢ်အိၣ်နီတမံၤဘၣ်, ဒီးကိးညါလၢန့ၣ်ဘၣ်ဒိးလၢ, ယပၢ်ပတြၢၤဝဲလီၤ စံးဘျုးစံးဖှိၣ်လၢ, န့ၣ်ဘၣ်ကူၣ်ဒိးလၢသူၣ်ဂ့ၤသးဝါ, ထွံၣ်ယွၤ, ယခွါန့ၣ် ယကွၢ်ယွဲၢ်တ့ၢ်ကလီၤမးန့ၣ်, နမ့ၢ်စဲးထဲးတၢ်ဒ်နကနိန့ၢ်တကလီၤနီၤ, စဲးထဲးတၢ်ဒ်မ့ၢ်ဘၣ်ကနိကနိန့ၢ်နီၤ, ဘီတဲ, လၢခွါမၤနၤ, သုဃၣ်ဒ်သးန့ၣ်, ထဲဆါဝဲဒ်သးဃါနီၤ ဒ်သးဃါ, ဟဲက့ၤလၢကစၢၢ်ခိၣ်ဒီးအီၣ်ထဲ fresh fresh လဲၤလဲၤလီၤဝဲ, ဟါညါဒ်အီၣ်ဂ့ၤအီၣ်ဝါဒီးလံ, ဆီပှၤညီ ဆီပှၤညီ ဆီပှၤညီဒ်ပာ်ဒီးသွံၣ်ဒိဖျါသုတဘူၣ်ဘၣ်, ကဲက YouTube ကဒုးအီၣ်လိာ်ပှၤတၢ်ကမၣ်ဒီး တဲလၢဒ်သးဃါဝဲ, ဘၣ်ဒီပုၢ်ဒီတခွါဒီးမ့ၢ်တပၢၢ်ဖးဒိၣ်ဒီးဖးန့ၣ်, ယနီၢ်ဖီပသ့ၣ်ဂီၤမ့ၢ်တပၢၢ်ဒီး, ပဒီဖးပှၤပိာ်လီၤခံတယၢ်ဖးတံၢ်ကြၢးလဲၤလဲၤယအီၣ်န့ၢ်ကိးဂၤဒဲးယလီၤ, ဝဲတခီညါက့ၤကိးယမုၢ်တခွါတုၤဖျီဒီး, လၢတၢ်မံပသ့ၣ်တၢ်လၢ, တၢ်လၢလီၤဂာ်လၢအမိၢ်ကိးဂၤဒဲးဒီး, လၢလီၤဂာ်လၢကပာ်နီတဂၤဒီး, နအိၣ်ထီၣ်ဝဲဒၣ်, လၢ, လၢကွၢ်လၢဆၣ်ညါတပၢၢ်, တဲလၢဆၣ်ညါပၢၢ်ဒီး, ဝဲ, မ့ၢ်ယမုၢ်ဂၤန့ၣ်တၢ်ကပာ်ဒိးကွၢ်သူယွၤယၤဒီး, ကိးဟါဒၣ်န့ၣ်ယကံၣ်ဒုးတပာ်ဒီး, အိၣ်လၢစဲးကဲခိၣ်တၢ်ဖျါန့ၣ်ယကံၣ်ဒုးတပာ်လီၤဒီး, ထံသ့ၣ်ညါတဘၣ်လီၤနအီၣ်တစ့ဘီ, ဘၣ်မ့ၢ်တၢ်အီၣ်ဒီးဝဲယဲဒ်နဃုပာ်ဝဲ, fresh fresh ခိးကွၢ်ဒိပျၢ်က့ၤသုဒီးအကဲဘၣ်လဲၣ်, ဟဲက့ၤလၢကစၢၢ်ကျါလၢပဃုဆး phone ဒီး ပှၤတဲသုလီၤ ပဃုဆး battery တန့ၢ်ဘၣ်. ဝဲပဆ့ၣ်နီၤဆိသကိးမ့ၣ်အူဒီး မုၢ်ဂၤဖးတယဲၢ်မုၢ်ရၢ်အံၤ, တၢ်မုၢ်တၢ်လၢအံၤဒီး ယဖိဒိၣ်လၢန့ၣ် ယဖိဒိၣ်, လၢယဖးတံၢ်, ယဖးတံၢ်မ့ၢ်ပှၤသူၣ်ဂ့ၤသးဝါ ယဖိလံ, လၢယတခွါ, cousin ကိးလီၤဝဲဒၣ်မး cousin, cousin ယ cousin ယကိးလီၤဝဲသူတၢ်ကတိၤမ့ၢ် cousin cousin, လၢနခဲကဲလၢလၢယဖိဒိၣ်န့ၣ်ဒီး, မ့ၢ်ဝဲဒီး အဝဲယဖးတံၢ်, ဒီးဖါတံၢ်ဝဲဒၣ် ဘၣ်အ့ၣ်ထီၣ်ပျီကနကိး, အ့ၣ်ထီၣ်ကိးဒ်, နပၢ်ဒ်, အကဲလၢမ့ၢ်လၢန့ၣ် လၢန့ၣ် အထံ, အထံယကဲမူဂၤဖါတံၢ်မး, နအ့ၣ်ထီၣ်ပျီပှၤစ့မ့ၢ်ညါ, ဒီးအခါဒၣ်, ဒီးပျီလီၤ, လၢဖီခိၣ်ဘၣ်တအိၣ်နီတဘ့ၣ်လၢၤ, အ့ၣ်ထီၣ်, လဲၤကၠီနီၤ အိၣ်တ့ၢ်ဖီလာ်တဂ့ၤဒီး တဲနၤတၢ်ဆၢဂ့ၤဆၢဝါ ပဆ့ၣ်နီၤဆိသကိးမ့ၢ် တကၠိဖိပကအီၣ်မ့ၤလီၤ, ဖိလံၤအီၣ်မ့ၤလံ ဖိလံၤအီၣ်မ့ၤ တၢ်သူဝံၤတဝံၤတၢ်, ယလဲၤပျၢၤလီၤမ့ၢ်အီၤ, ဘၣ်စဲးမ့ၢ်စက့လီၤ, နချီဘိးက့ၤတံၢ်ဟါ, ချီဘိးက့ၤတံၢ်မုၢ်ကလီၤ, အဘၣ်ဘိးက့ၤတံၢ်ချီဖးယံာ်လံ, အဘၣ် အဘၣ်, ပှၤယံၤဘၣ်ဒီး, ဘၣ်, အယီ, ပာ်လၢလၢခံတတီၤဒၣ်, ဘိးက့ၤတံၢ်ဝံၤသိ, အဘၣ်ဘၣ်, ပဒီးဘၣ်သကိး, အိၣ်ဝဲတန့ၢ်အဝဲန့ၣ်, အိၣ်ဒီးယၤတဂၤတန့ၢ်, ပကွဲးလီၢ်ခံန့ၣ် ပျဲအိၣ်ဘၣ်ဒီးဖဲလီၤ. ခွါဖျီဘိးက့ၤတံၢ်ဘဲဒၣ်, ဆီညၣ်ဖီတပၢၢ် ကစၢၢ်ကိးက့က့လီၤ, ယဲန့ၣ် ယကွၢ်စူၣ်လၢတၢ်တိၢ်လီၤ, အအိၣ်ဒံးဖးတီၢ်ဒံးမး, ယလဲၤမၤ, ကၠီဒီးမိၢ်ဆၢတဘိခံဘျီယၤ, မ့ၢ်, အကၠီ, မ့ၢ်မ့ၢ်ကဲကဲလဲၣ်, တၢ်ဒီပုၢ်ဒီဝဲၢ်အါနၤတဂ့ၤ, ဒီပုၢ်ဒီဝဲၢ်လဲၤလဲၤလီၤ. အမုၢ်ဂၤ, တၢ်ဂီၤနတၢ်ယၤ, နလိၣ်ဘၣ်ဆ့ကၤကလဲၤယၤ, အိၣ်ပီ, ကါထီၣ်မး, နမ့ၢ်နဝဲၢ်စဲန့ၣ် ဆ့ကၤကလဲၤစနီတဘ့ၣ်ခံဘ့ၣ်ဒီး, ဟဲနပုၢ်ဧါ, နပုၢ်ကွၢ်လီၤနဂီၢ်, တၢ်မိၣ်ဟဲက့ၤသးတၢ်ရဲၣ်, တၢ်မိၣ်ဟဲက့ၤသးတၢ်ရဲၣ်လၢ, ယဖးတံၢ်, ယဖိဒိၣ်န့ၣ် ပယဟဲက့ၤလၢပယတူၢ်ဘၣ်ဒီး အါတက့ၢ်ဝဲဒၣ် ပရဲၣ်ဒံးတၢ်မ့ၢ်တဂၤဖျၢၣ်ဂၤဖျၢၣ်, တၢ်မ့ၢ်အရဲၣ်ဒိၣ်တၢ်လီၤလၢပၢ်ဒီး, မ့ၢ်ယခွါတဲ, မ့ၢ်ပာ်ဒိၣ်အသးဆိကမိၣ် ယခွါမ့ၢ်ကၠီၣ်ဒီးတဘျဲကၠီၣ်ဝဲ ခွါမုၢ်နလဲၤထံၣ်ဘၣ်ဝဲဒ်လဲၣ် အခီၣ်ထံးခီၣ်ဘိ, ဟါ, တၢ်ခံသၢတချုးအဲၣ်ဘၣ်န့ၣ် ဘၣ်ထံၣ်ဘၣ်တဘျီ, ထံၣ်ဘၣ်နီတဘျီဘၣ်, တၢ်ခံသၢလၢအဲၣ်ဒီး, ဝံၤနၤန့ၣ် ကသံၣ်ဖးဆူညါ နအူဂ့ၤတလၢသးခွါ ဖိမုၣ်ခွါလုၢ်အီၤလံ ကစၢ်ယွၤအံၤသး, အတၢ်လၢအဲၣ်မး ဖိမုၣ်ခွါတဂၤတဂၤလၢအဲၣ်လီၤ, နမံတထံၣ်, အဝံၤယါနဃုဘၣ်လၢၤဝဲလၢ ယသးဟီယသးဘၣ်သ့ၣ်ညါ ယဖီ, ပှၤတဘျီလၢ, အမ့ၢ်န့ၣ်, နဖးဒ့ဖီယၤသူသူဘၣ်, ဆီဖီပှၤတဘ့ၣ်ဒီး ဖီဝဲဒီး, ဘၣ်တဖျၢၣ်မ့ၢ်ဖီယၤမ့ၢ်တၢ်တ့တၢ်ဘိဒီးဝံၤပှၤယဲလီၤ, ပကျၢၤလၢညါတံၤန့ၣ်စိပာ်န့ၣ်, ပှဲၤတပှဲၤတဖျၢၣ်, အီၣ်ဒီဒိၣ်လၢဆိကမိၣ်လၢဆိကမိၣ်လၢဒိၣ် မ့ၢ်ယပုၢ်လၢန့ၣ် မဲာ်ညါအီၣ်ဒီး မဲာ်ညါဒိၣ်အါနၤတၢ်ဖိသၣ်ဒိၣ်, အါနၤဘၣ်, အီၣ်လၢပှဲၤကိးဂၤလီၤ, အါနၤတဂ့ၤ, ဘျဲၣ်န့ၣ်ဒိၣ်ဒိၣ်န့ၣ်, ဘၣ်ကထံၣ်ဘၣ်လီၤသးမုၢ်ဂၤ ဖးတ့ၢ်ညါမုၢ်ရၤ, လိၣ်ကန့ၣ်, အီၣ်ကလီမုၢ်လၢအီၣ်လဲၣ်, လၢအီၣ်လီၤဒ်, နတဲလီၤနကဲကဲ နဂၤတံၢ်ကဝဲပာ်လီၤ. အတကိးမ့ၢ်ဒီးယနီၢ်ယကၠီ ဒီးယမုၢ်ဂၤ ဝံၤမး တၢ်ကွ့မိၢ်လၢဟံၣ်ပူၤန့ၣ် နအီၣ်ထဲမိၢ်သးအံသးဆိကမိၣ်အဘဲလီၤ နီၢ်ညါနီၤ. တၢ်ကွ့မိၢ်လၢဟံၣ်ပူၤန့ၣ် နအီၣ်ထဲအံသးဆိကမိၣ်မးအဝံၤဒီး တၢ်ကွ့မိၢ်လၢန့ၣ် အီၣ်တၢ်လၢကမၤအီၣ်တဝံၤ အီၣ်တကိးမ့ၢ်ယဘဲမး ထံၣ်ဘၣ်ဒီးတၢ်တဘျီတခီၣ်ကစၢ်ယွၤတၢ်သုတၢ်ကျဲ ဘျီဆၢညါဒီး ညါဃံအဆၢယၤတန့ၢ်လၢၤဘၣ်လၢ လၢဖါတံၢ်န့ၣ် ဃံအဆၢယၤတန့ၢ်လၢၤဘၣ်. ဆၢယၤန့ၣ် နီၢ်ဂၤလၢတၢ်သၢဂၤအံၤ မူအလါ ဘျုးန့ၣ် အဝဲညါ ဘျီဆၢယၤမး ဘျီဆၢယၤအါညါ ဝဲ ခဲမုၢ်ဆ့ၣ်နဘၣ်ဒိကိးဒီးနီၢ်ရူၤယၤနီၢ်ဘဲခဲခဲလီၤ. ညါဘျီညါဆၢမုၢ် ဘျီအါယၤဘၣ်ယၤ ဘျီခဲမုၢ်ဆ့ၣ်ဒိကိးနီၢ်ရူၤဘၣ် ဘျီအါယၤဘၣ်ယၤ ဝံၤမးအမ့ၢ်ဒီးပုၢ်ဒီးဝဲၢ်ဒီးမုၢ်ဂၤဖးဒိၣ်ညါ ဝံၤလၢဆီ အအံၤဘီယမ့ၢ်က့ၤဒီးလၢမဲာ်ကးဘီ နအီၣ်မ့ၢ်န့ၣ်သ့နီၢ်ဂၤယၤညါ မၤယုၢ်ညိလီၤ တဆၢတၢ်စှၤ မ့ၢ်က့ၤလၢလီၢ်ခံတဘျီ ဟဲက့ၤအိၣ်သၢလါ မၤကဲလီၤ ထီၣ်ပှၤတဘ့ၣ် ကီမ့ၢ်မုၢ်ဂၤဖးဒိၣ်ဖးဘဲ ဒ်လဲၣ် video ဒီးပကပာ်ပတုာ်ဖဲလီၤ တဘျုးဖိ ခွါဖီဒိၣ်ယၤကသိ နဲဒိးတဲပကွၢ်တၢ်မုာ်မ့ၢ်ဒၣ်ခွါ အဝဲဒၣ်မ့ၢ်အဲၣ်ဒိးအီၣ်ယုၢ်လီၤခီလီၤန့ၣ် ဟဲက့ၤလၢယအိၣ် ယဖီၣ်စ့သ့သ့လီၤမး ပတၢ်မၤဖီၣ်ဘၣ်ကစၢၢ်ခိၣ်ကသိ ကစၢၢ်ခိၣ်သိလီၤ မ့ၢ်လၢခိၣ်ဝ့ၤပူၤဒီးယမၤတဘၣ်ယဘၣ် ဝံကတၢၢ်လီၤ Okay, good night ယွၤဆိၣ်ဂ့ၤကိးဂၤဒဲးနီၤ good night မ့ၢ်ဘၣ်လၢဂီၤခီဒီး good morning တၢ်ဘျုးလၢသုကွၢ်ဘၣ်သုဂ့ၤဘၣ်ဘၣ်လီၤ subscribe အါထီၣ် channel အ follow အါထီၣ် page ခါဆူညါယကရှဲနီၤတၢ်ဂီၤမူအါရန့ၣ်လီၤ. Okay.